ယဆၢဂ့ၤဆၢဝါ ယပှၤကလုာ်ကညီဖိလၢ ဒူလၢခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ပှဲၤဒီး တၢ်အိၣ်ဆူၣ်အိၣ်ချ့ဒီး တၢ်အိၣ်ကူၣ်အိၣ်ပှဲၤန့ၣ်တက့ၢ်. အဝဲအံၤမ့ၢ်ဒၣ် ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယသးအိၣ်ဟဲတဲဒီး ဒုးနၢ်ဟူ ယမိၢ်ယသကိးဒီး ယပှၤကလုာ်ကညီဖိလၢခံတစိၤ တၢ်ဂ့ၢ်လၢအဘၣ်ဃးဒီး ပှိၢ်ဝ့ၢ်သယ့ခ့ၣ်တယၤအဂ့ၢ်န့ၣ်လီၤ. ဒီးတၢ်ဂ့ၢ်အဝဲအံၤန့ၣ် ဘၣ်တၢ်ကွဲးတဲာ်အီၤလၢ စီၤအီၣ်လးန့ၣ်လီၤ. ဒီးတၢ်ဂ့ၢ်လၢအဘၣ်ဃးဒီးစီၤအီၣ်လးကွဲးတဲာ်ဝဲဒၣ် ပှၤကညီအတၢ်စံၣ်စိၤတဲစိၤအဝဲအံၤန့ၣ် ပမ့ၢ်ဒိကနၣ်ဘၣ်ဖုးအီၤလၢ အခီၣ်ထံးတဆီဒီးတဆီန့ၣ် ပကနၢ်ပၢၢ်ဝဲဒၣ် တၢ်ဂ့ၢ်တၢ်ကျိၤ တသ့ဖဲအသ့န့ၣ်လီၤ. ဘၣ်ဆၣ်ဒီးပမ့ၢ်ဒိကနၣ်ဘၣ်ဖုးအီၤ ပူတဲာ်ပူတီၤဒီး ပတနၢ်ပၢၢ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီတမံၤဘၣ်. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကမ့ၢ်ဒၣ်တၢ်ကလီဒီးတၢ်ကလီန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အတွၤတအိၣ်ဘၣ်. ဒ်တၢ်ဂ့ၢ်လၢစီၤအီၣ်လးကွဲးတဲာ်ဝဲဒၣ်ပှၤကညီအတၢ်စံၣ်စိၤ တခါဒီးတခါ တတီၤဒီးတတီၤန့ၣ် ယသးအိၣ်ဟဲတဲဒုးနၢ်ဟူ ယမိၢ်ယသကိးစ့ၢ်ကီးလီၤ. ဘၣ်သ့ၣ်သ့ၣ်ပှၤအါဒံအါဂၤအကျါန့ၣ် အဲၣ်ဒိး ဆၢသ့ၣ်ညါဒီးဆၢနၢ်ဟူဝဲန့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢ ယနီၢ်ကစၢ်သ့ၣ်ခီန့ၣ် ယဃုသ့ၣ်ညါစ့ၢ်ကီး တၢ်ဂ့ၢ်လၢအပူၤကွံာ်လၢဘၣ်ဃးဒီး ပပှၤကလုာ်ကညီဖိ အတၢ်ဟဲလီၤစၢၤလီၤသွဲၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လၢအဘၣ်ဃးဒီး ပှိၢ်ဝ့ၢ်သယ့ခ့ၣ်တယၤန့ၣ် မ့ၢ်ဝဲဒၣ်ဒ်လာ်အံၤအသိးန့ၣ်လီၤ. ဒီးမ့မ့ၢ်လၢတၢ်ဂ့ၢ်စးထီၣ်တခီန့ၣ် မ့ၢ်ဝဲဒၣ်ဒ်အံၤလီၤ. တုၤမ့ၢ်တၢ်ဆၢကတီၢ်န့ၣ် သုးအသးယံာ်ထီၣ်ယံာ်ထီၣ်ဒီး ပှၤကညီအဒူအသဝီန့ၣ် အိၣ်ဝဲဒၣ်အါဖျၢၣ်ဖဲ ပျ့ၤလိာ်ကျိအထးအကၢၢ်ခိၣ်လၢ မုၢ်ထီၣ်ဒီး မုၢ်နုာ်ယၤခီယၤခီန့ၣ်လီၤ. ဒီးသဝီတဖျၢၣ်ဒီးတဖျၢၣ်န့ၣ် အိၣ်ဝဲဒီးအစကီၤစဘါ, အိၣ်ဝဲဒီးအသဲၣ်ထီၣ်လၢ အကပၢကဆှၢဝဲဒၣ် ပှၤဒူဖိသဝီဖိသ့ၣ်တဖၣ်အဂီၢ်လီၤ. ဒ်တၢ်ဆၢကတီၢ်သုးအသးအသိးန့ၣ် ပှၤကညီသ့ၣ်တဖၣ်န့ၣ် အဝဲသ့ၣ်န့ၣ် ဂုၤထီၣ်ပသီထီၣ်ဒီး ဒုးကဲထီၣ်ဝဲဒၣ် ပှိၢ်အသဝီဖးဒိၣ်တဖျၢၣ်လၢအအိၣ်ဝဲဒၣ်ဖဲ ပျ့ၤလိာ်ကျိအထး အိၣ်ဝဲဒၣ်လၢ မုၢ်ထီၣ်တကပၤတဖျၢၣ်န့ၣ် သဝီတဖျၢၣ်န့ၣ် ဒုးကဲထီၣ်ဝဲဒၣ်လၢဝ့ၢ်, ဒီးယုၢ်ဝဲဒၣ်ဝ့ၢ်တဖျၢၣ်အံၤအမံၤလၢ ပှိၢ်ဝ့ၢ်လီၤ. ဒီးပှိၢ်အစကီလၢအမ့ၢ်ဝဲဒၣ် ဖုပျံၤတဂၤအံၤန့ၣ် အိၣ်ဝဲဒၣ်လၢပှိၢ်ဝ့ၢ်အပူၤအံၤ, အထံဖိကီၢ်ဖိသ့ၣ်တဖၣ်န့ၣ် ဒုးကဲထီၣ်အီၤလၢကစီၤပၤဒီး ကယဲၢ်မ့ၢ် စကီလၢအအိၣ်လၢဒူသဝီတဖျၢၣ်လၢ်လၢ်အပူၤန့ၣ် အိၣ်လၢအစိအကမီၤအတၢ်ပၢအဖီလာ်လီၤ. တိၢ်နီၣ်စကီဖုပျံၤအလံၤလီၤ. ဖဲစကီဖုပျံၤအိၣ်ဖျဲၣ်ထီၣ်အခါန့ၣ် အမိၢ်အပၢ်န့ၣ် ဟံးန့ၢ်က့ၤဝဲဒၣ်အဖုအမံၤလၢအမ့ၢ်ဝဲဒၣ်ဖုပျံၤဒီး ယုၢ်က့ၤဝဲအဖိအမံၤလၢစီၤပျံၤလီၤ. ဒီးစကီဖုပျံၤန့ၣ် မ့ၢ်ဝဲဒၣ်ပှၤကညီစီၤပၤအဆိကတၢၢ်တဂၤလၢ အပၢတၢ်လၢပှိၢ်ဝ့ၢ်ဒီး စီၤပၤလၢအပၢတၢ်လၢအလီၢ်ခံန့ၣ် အိၣ်ဝဲဒၣ်တဘျုးဂၤ တုၤလီၤလၢစီၤပၤသးဘံလါအစိၤလီၤ. ဒီးဖဲစီၤပၤသးဘံလါပၢတၢ်အခါန့ၣ် ကီၤလၤသူအိၣ်ဝဲဒၣ်လၢရခၢၣ်ကီၢ်တဖၣ်န့ၣ် အတၢ်ဟဲဒုးအီၤဒီးက့ၤဖီၣ်အီၤဝံၤအလီၢ်ခံန့ၣ် စီၤပၤသးဘံလါအမါလၢအမ့ၢ်ဝဲဒၣ် နီၢ်ပၤမုၣ်နါခါန့ၣ် ပၢတၢ်လၢအလီၢ်ခံ စၢနံၣ်ဝံၤဒီး စီၤမိၢ်ပှဲၤလၢအကဲထီၣ်ဝဲဒၣ် စီၤပၤလၢကီၢ်တကီထးခီဒီး ဒိးန့ၢ်ဘၣ်ဝဲဒၣ်အမံၤဘှဲၣ်လၢ သတိမဟါယၤစၢ်အဖိခွါ ကိးဝဲဒၣ်အမံၤလၢ ဆၣ်ဖးဝါ ဒီးပယီၤကိးဝဲဒၣ်လၢ မဟါသးဖးဝါန့ၣ် ပှၤတဂၤအံၤန့ၣ် နုာ်လီၤဝဲဒၣ်ဆူပှိၢ်ဝ့ၢ်ဒီး ဒ်နီၢ်ပၤမုၣ်နါခါဆိကမိၣ်ဝဲဒၣ်လၢ အကြၢးအဘၣ်အသိးဒီး အဝဲန့ၣ် ဟံးန့ၢ်စ့ၢ်ကီးဝဲဒၣ် နီၢ်ပၤမုၣ်နါခါလၢအမါဒီး အဝဲပၢတၢ်လၢဝ့ၢ်အဝဲန့ၣ်အပူၤ 6 နံၣ်ဝံၤဒီး အဝဲသံဝဲဒၣ်ဖဲ အသးနံၣ်အိၣ်ဝဲဒၣ် 26 နံၣ်အခါန့ၣ်လီၤ. ဒီးဖဲဆၣ်ဖးဝါသံဝံၤအလီၢ်ခံန့ၣ် ဆၣ်ဖးဝါအပုၢ်လၢအမ့ၢ်ဝဲဒၣ် ဖီဖးဝါန့ၣ် ပယီၤကိးဝဲဒၣ်လၢ စူၢ်လၢ်သးဖးဝါ, ဒီးအဝဲထီၣ်ပၢက့ၤတၢ်လၢအဝဲၢ်အလီၢ်လၢ 35 နံၣ်ဝံၤဒီး အဝဲသံဝဲဒၣ်ဖဲ အသးနံၣ်အိၣ်ဝဲဒၣ် 61 နံၣ်အခါန့ၣ်လီၤ. ဒီးဖီဖးဝါအဖိဒိၣ်ခွါလၢအမ့ၢ်ဝဲဒၣ် ဆၣ်ဖးဝါအဖိခွါ, ဒီးအမံၤမ့ၢ်ဝဲဒၣ် ထူထူဘီတဂၤအံၤန့ၣ် ပယီၤကိးဝဲဒၣ်လၢ တူတပီၣ်, ဒီးအဝဲကဲထီၣ်ဝဲဒၣ်စီၤပၤဒီး ဖဲထူထူဘီပၢတၢ်အခါန့ၣ် ဘှီဒိၣ်ထီၣ်လဲၤထီၣ်ဝဲဒၣ်ပှိၢ်ဝ့ၢ်ဝံၤဒီး ထူထူဘီတဂၤအံၤန့ၣ် ယုၢ်က့ၤဝဲဒၣ်ဝ့ၢ်န့ၣ်အမံၤလၢ သယ့ခ့ၣ်တယၤလီၤ. ဒီးတၢ်စံးဝဲဒၣ်လၢ သယ့ခ့ၣ်တယၤန့ၣ် မ့ၢ်တၢ်လီၢ်လၢ ဆၣ်ဖးဝါ မၤသးဖးဝါအဖါတံၢ် ခ့ပတူၢ်တၢ် ဖဲအီၣ်ခုၣ်ဖဲအီၣ်သံးအလီၢ်လီၤ. အခါဖဲတၢ်ဘှီထီၣ်ဝဲဒၣ် သယ့ခ့ၣ်တယၤန့ၣ် မ့ၢ်ဝဲဖဲ စီၤကီတမးသံဝံၤအလီၢ်ခံ အနံၣ် 101 နံၣ်ဒီး မ့ၢ်ဝဲဒၣ်ဖဲ ချါနၢ် 443 အပူၤန့ၣ်လီၤ. ဒီးထူထူဘီတဂၤအံၤန့ၣ် အဝဲပၢဘၣ်ဒၣ်တၢ်ထဲ ပှၤထံဖိကီၢ်ဖိလၢအအိၣ်လၢ ခူပူၤဝ့ၢ်ပူၤတဖၣ်န့ၣ်လီၤ. မ့မ့ၢ်ပှၤထံဖိကီၢ်ဖိလၢအအိၣ်လၢဝ့ၢ်ချၢသ့ၣ်တဖၣ်န့ၣ် အဝဲတပၢဘၣ်ဝဲဘၣ်. ဒီးဖဲထူထူဘီပၢတၢ်အနံၣ် 70 ဒီး အဝဲသံဝဲဒၣ်ဖဲ အသးနံၣ်အိၣ်ဝဲဒၣ် 105 နံၣ်အခါန့ၣ်လီၤ. ဒီးမ့မ့ၢ်လၢဝ့ၢ်သယ့ၣ်ခ့ၣ်တယၤန့ၣ် ဝ့ၢ်အဝဲန့ၣ် အပဲတြီလၢအဒိၣ်န့ၣ် အိၣ်ဝဲဒၣ် 32 ဘ့ၣ်, ဒီးအပဲတြီလၢအဆံးန့ၣ် အိၣ်ဝဲဒၣ် 27 ဘ့ၣ်န့ၣ်လီၤ. ဒီးအဝ့ၢ်အဝဲန့ၣ် အိၣ်ဝဲပှဲၤဝဲဒီးဟံၣ်ဒိၣ်ကျိၤထီ, ဒီးလၢနီသၢဖျၢၣ်အစိးနါန့ၣ် ကပီၤဝဲဒၣ်ထီဘိန့ၣ်လီၤ. ဒီးဖဲပှၤခူဖိဝ့ၢ်ဖိသ့ၣ်တဖၣ်န့ၣ် ပူထီၣ်လီထီၣ်ဝဲဒၣ်အစီၤပၤအဃိ တၢ်တၢထီၣ်တၢလီၤအိၣ်ဝဲဒီး ဝ့ၢ်သယ့ခ့ၣ်တယၤန့ၣ် ဟးဂီၤကွံာ်ဝဲဒၣ်ဖဲ ခးနၣ် 95 နံၣ်န့ၣ်လီၤ. ဒီးအခါခဲအံၤန့ၣ် ဝ့ၢ်သယ့ခ့ၣ်တယၤအလီၢ်န့ၣ် တၢ်လီၢ်သ့ၣ်တဖၣ်အံၤန့ၣ် လီၤဘံဝဲဒီး မ့ၢ်တၢ်လီၢ်ဖဲ ထံဒီးကပံာ်အိၣ်ဝဲအလီၢ်ဒီး တၢ်လီၢ်သ့ၣ်တဖၣ်အံၤန့ၣ် ကဲထီၣ်က့ၤဝဲဒၣ်လၢစံာ်ဒီး သဝီအိၣ်ဝဲဒၣ်လၢအပူၤ, ဒီးပှၤထူစံာ်ဖိသ့ၣ်တဖၣ်န့ၣ် ဖံးအီၣ်မၤအီၣ်ဝဲဒၣ်ဖဲန့ၣ်ဒီး သဝီခဲလၢာ်န့ၣ် အိၣ်ဝဲဒၣ်ဃုဖျၢၣ်လီၤ. ဒီးဝ့ၢ်သယ့ခ့ၣ်တယၤအခိၣ်ဒူန့ၣ် ဘၣ်တၢ်ဘှီအီၤလၢ ဒၢခီအူခဲဖးဒိၣ်, ဒီးအူခဲအထီတခီန့ၣ် အိၣ်ဝဲဒၣ်တပ့ၢ်ဒီးတဝာ်, ဒီးမ့မ့ၢ်အူခဲအဒီၣ်ဃီတခီန့ၣ် အိၣ်ဝဲဒၣ်ခွံလဲမး, ဒီးမ့မ့ၢ်အူခဲအတီၢ်တခီန့ၣ် အိၣ်ဝဲဒၣ်သၢလဲမးလီၤ. ဒီးဝ့ၢ်သယ့ခ့ၣ်တယၤန့ၣ် တၢ်လီၢ်တၢ်ကျဲလၢအမ့ၢ်ဝဲဒၣ်ဃိာ်, ဒီးတၢ်သွၣ်ခိၣ်အလီၢ်အကျဲသ့ၣ်တဖၣ်အံၤန့ၣ် အိၣ်ဝဲဒၣ် အိၣ်တ့ၢ်ဒံးဝဲ တုၤမုၢ်မဆါတနံၤအံၤလီၤ. ဒီးဝ့ၢ်သယ့ခ့ၣ်တယၤန့ၣ် အခါခဲအံၤန့ၣ် ပမ့ၢ်ပာ်ဝဲဒၣ် ဝ့ၢ်မီၤစၢ် လ့မ့ၣ်အူသန့ လၢဝ့ၢ်အခၢၣ်သးဒီး ပမ့ၢ်ထိၣ်ဆူအကပၤဝးတရံးတခီမ့ၢ်ဂ့ၤ တခီမ့ၢ်ဂ့ၤန့ၣ် ကအိၣ်ဒၣ်လၢအမံးလး 10 ဃၣ်ဃၣ်လီၤ. ဒီးဝ့ၢ်တဖၣ်အံၤန့ၣ် အိၣ်စံာ်အိၣ်ကျၢၤဝဲယံာ်ယံာ်ကလဲာ်လီၤ. အဂ့ၢ်ဒ်အံၤန့ၣ် ဖဲတရူးဖိလၢအလဲၤဘူၣ်လဲၤဘါဖဲ ကီၢ်အ့ဒံယၤ ဖဲခးနၣ် 627 နံၣ်အပူၤန့ၣ် အဝဲယၢၤထီၣ်ဘၣ်ဝဲဒၣ် ဝ့ၢ်တဖျၢၣ်အံၤအမ့ၢ်လီၤ. အဝဲစံးဝဲဒၣ်ဆူကီၢ်အ့ဒံယၤကလံၤထံးဒီး တၢ်လီၢ်လၢအအိၣ်ဘူးဒီးပီၣ်လဲၣ်ကၢနံၤန့ၣ် ကီၢ်အိၣ်ဝဲဒၣ်တဘ့ၣ်လၢ တၢ်ကိးအီၤလၢ စံလံဆၣ်တိလိ သယ့ခ့ၣ်တယၤလီၤ. ဒီးမ့မ့ၢ်ထူတပီၢ်န့ၣ် ပှၤတဂၤအံၤန့ၣ် အိၣ်ဝဲဒၣ်ဒီးဘီအပိတဘ့ၣ်, ဒီးကဆီဝါတဒု, ကျိာ်တဖျၢၣ်, ဒီးဒွဲလဲတဖျၢၣ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤကဟုကညီၢ်လၢအဂီၢ်အဃိ ဖဲအဝဲကဲစီၤပၤအခါန့ၣ် တၢ်ယူးယီၣ်ပာ်ကဲအီၤဒိၣ်မးလီၤ. ဒီးဖဲထူထူဘီလဲၤဟးဝ့ၤဝီၤလၢအကိာ်ပူၤအခါ ဒ်သိးထူထူဘီတဂၤအံၤန့ၣ် ကဃ့တၢ်ခိတၢ်သွဲအဂီၢ်န့ၣ် ထူထူဘီအံၤန့ၣ် ဘၣ်လဲၤကျဲလၢပီၣ်လဲၣ်ပူၤဒီး ထူထူဘီအံၤန့ၣ် လီၤအုးဝဲဒၣ်လၢပီၣ်လဲၣ်ပူၤ ဖဲပီၣ်လဲၣ်လၢအမံၤမ့ၢ်ဝဲဒၣ် နကရံၣ်ပီၣ်လဲၣ်ပူၤန့ၣ်လီၤ. ဒီးတၢ်လီၢ်တပူၤအံၤန့ၣ် ခဲအံၤန့ၣ် တၢ်ကိးက့ၤအီၤလၢ ဟီၣ်နါစ့နကရံၣ်, ဒီးတၢ်လီၢ်အဝဲအံၤန့ၣ် အိၣ်ဘူးဝဲဒၣ်ဖဲ ပသံၣ်အထံကျိအထးလီၤ. ဒီးဖဲထူထူဘီန့ၣ်သံဝံၤဒီး အဖိခွါလၢအမ့ၢ်ဝဲဒၣ် ထူထူရါန့ၣ် ပယီၤကိးဝဲဒၣ်လၢ တူတရး, အဝဲကဲထီၣ်က့ၤဝဲဒၣ်စီၤပၤလၢအပၢ်အလီၢ်လၢ 22 နံၣ်ဝံၤဒီး အဝဲသံဝဲဒၣ်ဖဲ အသးနံၣ်အိၣ်ဝဲဒၣ် 81 နံၣ်န့ၣ်လီၤ. ဒီးထူထူဘီအမါန့ၣ် အိၣ်ဝဲဒၣ်သၢဂၤလီၤ. တၢတဂၤန့ၣ်မ့ၢ်ဝဲဒၣ် စးတးဒံဝံ လၢအမ့ၢ်ဝဲဒၣ် ပှိၤအနီၢ်ပၤမုၣ် နါခါအဖိမုၣ်, ထီၣ်ဖိဝဲဒၣ်ဖဲအအိၣ်ဃုာ်ဒီး ဆၣ်ဖးဝါ မၤသးဖးဝါအခါလီၤ. ခံဂၤတဂၤန့ၣ် မ့ၢ်ဝဲဒၣ် ပ့ၣ်စၢ်တံၣ် လၢအမ့ၢ်နီၢ်ပၤမုၣ်ဖိလၢ နၤကၤအကီၢ်ပူၤ, ဒီးသၢဂၤတဂၤန့ၣ် မ့ၢ်ဝဲဒၣ် ပာ်ထွၣ်အနီၢ်ပၤမုၣ်ဖိန့ၣ်လီၤ. ဖဲထူထူဘီသံဝံၤအခါန့ၣ် အမါအိၣ်တ့ၢ်ဒၣ်ထဲခံဂၤဧိၤလီၤ. ဒီးအမါခံဂၤလၢအမ့ၢ်ဝဲဒၣ် ပ့ၣ်စၢ်တံၣ်ဒီး စးတၢ်ဒ့ၣ်ဝံၣ်ခံဂၤအံၤလီၤ. မ့မ့ၢ်အမါအဂၤတဂၤန့ၣ် သံဆိဝဲဒၣ်ဖဲ ထူထူဘီအမဲာ်ညါတခီန့ၣ်လီၤ. ဒီးထူထူဘီအမါလၢအမ့ၢ်ဝဲဒၣ် စးတၢ်ဒ့ၣ်ဝံၣ်န့ၣ် ထီၣ်ဖိဝဲဒၣ်အဖိခွါတဂၤဒီး ယုၢ်ဝဲဒၣ်အမံၤလၢ ထူထူရါလီၤ. ထူထူရါအဖံလၢအမ့ၢ်ဝဲဒၣ် စးတၢ်ဒ့ၣ်ဝံၣ်အမိၢ်န့ၣ် မ့ၢ်ဝဲဒၣ် ပှၤအနီၢ်ပၤမုၣ်နါခါလီၤ. ဒီးဖဲထူထူရါသံဝံၤအလီၢ်ခံန့ၣ် စီၤပၤလၢအထီၣ်ပၢတၢ်လၢ ထူထူရါအလီၢ်န့ၣ် အိၣ်ဝဲဒၣ် 23 ဂၤလီၤ. စီၤပၤလၢအပၢတၢ်လၢ ခံကတၢၢ်တဂၤ အမံၤမ့ၢ်ဝဲဒၣ် သူပညၣ်ဒီး ပၢတၢ်လၢဝ့ၢ်အဝဲအံၤအပူၤန့ၣ် ယံာ်ဝဲဒၣ် 11 နံၣ်ဝံၤဒီး ဘၣ်တၢ်မၤသံအီၤလီၤ. ဖဲစီၤပၤတဂၤအံၤ ပၢတၢ်လၢခံ 7 နံၣ်အတီၢ်ပူၤန့ၣ် တၢ်အ့ၣ်လိာ်ဆိးက့အိၣ်ထီၣ်လၢ ပှၤခူဖိဝ့ၢ်ဖိသ့ၣ်တဖၣ်အကျါလီၤ. အဂ့ၢ်ဒ်အံၤ, မ့ၢ်လၢစီၤပၤတဂၤအံၤန့ၣ် ဖဲအပၢတၢ်အခါန့ၣ် အဝဲန့ၣ် မၤတၢ်တတီတလိၤဘၣ်, ဒီးဆီၣ်ဘံၣ်ဆီၣ်ဘၢဝဲဒၣ်ပှၤကညီလၢ အမ့ၢ်ဝဲဒၣ်ပှၤခူဖိဝ့ၢ်ဖိသ့ၣ်တဖၣ်ဒီး မၤလီၤပှီၢ်ဝဲဒၣ်ဃိာ်တဖၣ်ဝံၤဒီး အဝဲဟံးန့ၢ်ဝဲဒၣ် ထူစ့ဒီးတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. ဒီးလၢတၢ်အံၤအဃိန့ၣ် တၢ်ပူထီၣ်လီထီၣ်အိၣ်ထီၣ်ဝဲဒၣ်လၢ ပှၤခူဖိဝ့ၢ်ဖိသ့ၣ်တဖၣ်အကျါဒီး တၢ်အ့ၣ်လိာ်ဆိးက့အိၣ်ထီၣ်ဝဲဒၣ်လၢ ပှၤခူဖိဝ့ၢ်ဖိသ့ၣ်တဖၣ်အကျါအဃိ လီၤဆီဒၣ်တၢ် ပှၤကညီလၢအမ့ၢ်စီၤသ့ၣ်တဖၣ်န့ၣ် အဝဲသ့ၣ်န့ၣ် တၢၤထီတၢၤလီၤဒီး လီၤမုၢ်ပြံပြါကွံာ်ဝဲဒၣ်န့ၣ်လီၤ. ဒီး စီၤပၤအဝဲန့ၣ် ဘၣ်တၢ်မၤသံကွံာ်အီၤတခီခါဒီး ဝ့ၢ်သယ့ခ့ၣ်တယၤန့ၣ် ဟးဂီၤကွံာ်ဝဲဒၣ်ဖဲ ခနၣ် 95 နံၣ်န့ၣ်လီၤ. ဒီးတုၤနုၤတစုန့ၣ် ပှၤခူဖိဝ့ၢ်ဖိလၢအသးတလီၤပလိာ်ပလိာ်အသးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တၢၤထီတၢၤလီၤတဖၣ်ဒီး နီၤဖးလိာ်အသးသၢဖုလီၤ. ဒ်ပစံးတၢ်အသိး ပှိၤဒီးစီၤတဖု, ဘှဲဒီးဆီတဖု, ကီၤလၤသူဒီးပှၤကညီကးပြါတဖုလီၤ. ဒီးမ့မ့ၢ်ပှၤတဖုလၢအမ့ၢ်ဝဲဒၣ် ကီၤလၤသူပှၤကညီကးပြါတဖုန့ၣ် အဝဲသ့ၣ်န့ၣ် ကိးလီၤအသးလၢ မရၤမၤ, ဒီးအခိၣ်မ့ၢ်ဝဲစီၤပၤသူပညၣ်အဖိခွါ ကိးဝဲဒၣ်အမံၤလၢ သမူတရၤလီၤ. မရၤမၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤပယီၤဖိလၢ မုၢ်မဆါတနံၤအံၤတဖၣ်န့ၣ်လီၤ. ဒီးလၢပယီၤအတၢ်စံၣ်စိၤတဲစိၤအပူၤ အယၤစဝ့ၤအပူၤန့ၣ် အဝဲစံးဝဲဒၣ်လၢ ပှၤလီၤဖးသၢကလုာ် ဒ်ပစံးတၢ်အသိး ဖၠူၣ်, ကါယါဒီး မရၤမၤလီၤ. ဒီးမရၤမၤန့ၣ် မ့ၢ်ဝဲဒၣ်ပယီၤလီၤ. တၢ်ကတိၤလၢအမ့ၢ်ဝဲဒၣ်မရၤမၤတဘီအံၤန့ၣ် ဟဲပၢၢ်ထီၣ်ဝဲဒၣ်အဆိကတၢၢ်လၢ ပယီၤအတၢ်စံၣ်စိၤတဲစိၤ မဟါယၤစဝ့ၤအပူၤလၢအမ့ၢ်ဝဲဒၣ် စးစီၤအလီၢ်လီၤ. အနီၢ်နီၢ်တခီန့ၣ် မ့ၢ်ဝဲ ကီၤလၤသူဒီးယိၤကးပြါ, ကီၤလၤသူဒီးပှၤကညီကးပြါတဖၣ် အသးတလီၤပလိာ်လိာ်အသးဒီး ပှၤကညီအဃိ ကိးလီၤအသးလၢ မရၤမၤလီၤ. ဒီးကီၤလၤသူကးပြါလၢအမ့ၢ်ဝဲဒၣ် မရၤမၤတဖၣ်အံၤန့ၣ် အဝဲသ့ၣ်န့ၣ် ဟးထီၣ်ကွံာ်ဝဲဒၣ်လၢ သယ့ခ့ၣ်တယၤဒီး လဲၤဝဲဒၣ်ဆူ ကလံၤစိးဒီး အဝဲသ့ၣ်န့ၣ် အိၣ်ဝဲဆိးဝဲဖဲ မံတူၣ် လၢအအိၣ်ဝဲဒၣ်ဖဲ သယ့မျိး လၢကလံၤစိးတခီဒီး လၢခံန့ၣ် အဝဲသ့ၣ်န့ၣ် သုးကဒီးအလီၢ်ဆူထးခီဒီး တုၤမ့ၢ်အဝဲသ့ၣ်ဟးဝ့ၤဝီၤလၢ 13 နံၣ်ဝံၤအလီၢ်ခံန့ၣ် အဝဲသ့ၣ်န့ၣ် ပာ်လီၤဝဲဒၣ် အတၢ်အိၣ်တၢ်ဆိးအလီၢ်ဖဲ ပျ့ၤကျိအကၢၢ်ခိၣ်လၢ မုၢ်ထီၣ်တကပၤဒီး တၢ်လီၢ်ဖဲန့ၣ်န့ၣ် သဝီအိၣ်ဝဲဒၣ် 19 ဖျၢၣ်ဒီး အဝဲသ့ၣ်အခိၣ်န့ၣ် မ့ၢ်ဝဲဒၣ် သမူတရံး, ဒီးသမူတရံးန့ၣ် သူၣ်ထီၣ်ဝဲဒၣ် ဝ့ၢ်ပှၤဖဲန့ၣ်န့ၣ်ဒီး မ့ၢ်ဝဲဒၣ် အခါဖဲ ခနၣ် 108 နံၣ်န့ၣ်လီၤ. ဒီးတၢ်စံးဝဲဒၣ်လၢ သမူတရံးန့ၣ် ကဲထီၣ်စီၤပၤလၢဝ့ၢ်ပှၤအပူၤဒီး လၢအဝဲအတၢ်ပၢအဖီလာ်န့ၣ် စကီန့ၣ်အိၣ်ဝဲဒၣ် 19 ဂၤ လၢသဝီ 19 ဖျၢၣ်အပူၤလီၤ. ဒီးစီၤပၤပၢတၢ်လၢဝ့ၢ်ပှၤန့ၣ် စးထီၣ်လၢ သမူတရံးဒီး တုၤလီၤလၢ အနီၣ်ရထးအစိၤ ဖဲခးနး 1404 နံၣ်န့ၣ် ပှၤခဲလၢာ်န့ၣ် မ့ၢ်ဝဲဒၣ် 42 ဂၤန့ၣ်လီၤ. လၢအနီၣ်ရထးပၢတၢ်အလီၢ်ခံ စီၤပၤပၢတၢ်ဖဲဝ့ၢ်ပကၤန့ၣ် အိၣ်ဝဲဒၣ် 13 ဂၤလီၤ. ဒ်ပစံးတၢ်အသိး စးထီၣ်လၢအနီၣ်ရထးသံဝံၤ အဖိခွါစီၤလူးပၢတၢ်အစိၤ တုၤလီၤလၢ စီၤပၤလၢအမ့ၢ်ဝဲဒၣ် စီၤမိၣ်နံၣ် ပၢတၢ်န့ၣ် ပှၤခဲလၢာ်န့ၣ် အိၣ်ဝဲဒၣ် 13 ဂၤလီၤ. ဒီးတၢ်ဂ့ၢ်လၢအမ့ၢ်ဝဲဒၣ် ပိာ်ဝ့ၢ်သယ့ခ့ၣ်တယာ်အဂ့ၢ်န့ၣ် ဘၣ်တၢ်ကွဲးအီၤလၢစီၤအီၤလးအဝဲအံၤန့ၣ် ကတၢၢ်ဝဲဒၣ်ဖဲဖဲအံၤလီၤ. ဒီးတၢ်ဂ့ၢ်လၢယဟဲတဲအဝဲအံၤန့ၣ် မ့ၢ်ယဒီပုၢ်ဝဲၢ်ယမူယသကိးသ့ၣ်တဖၣ်ကနၣ်ဝဲန့ၣ် မ့ၢ်အနၢၤပၢၢ်ဝဲတုၤလဲၣ်တတုၤလဲၣ်ဒီး ယတသ့ၣ်ညါစ့ၢ်ကီးဘၣ်. လၢယတၢ်ဟဲတဲန့ၣ် ယနီၢ်ကစၢ်ဒၣ်ယဲတဂၤန့ၣ် ယတဲဒီးယဒိကနၣ်က့ၤန့ၣ် ယနၢ်ပၢၢ်က့ၤဒၣ် တစဲးတစဲးဖိလီၤ. တမ့ၢ်တၢ်အါတၢ်ဂီၢ်ဘၣ်. ယဆိကမိၣ်လၢယမူယသကိးဒီး ယဒီပုၢ်ဝဲၢ်သ့ၣ်တဖၣ်ဒီး ဒိကနၣ်ဝဲဒီး တနၢ်ပၢၢ်ဝဲအါအါဘၣ်. ခီဖျိလၢတၢ်ဂ့ၢ်အဝဲန့ၣ် လီၤဘံဘူဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ဒီး ဒ်စီၤအီၤလးကွဲးတ့ၢ်ဝဲဒၣ် ပှၤကညီအတၢ်စံၣ်စိၤတဲစိၤတခါဘၣ်တခါန့ၣ် ယဟဲတဲဒီးယဒုးနၢ်ဟူ ယမူယသကိးလၢအဲၣ်ဒိးနၢ်ဟူဝဲသ့ၣ်တဖၣ်န့ၣ်လီၤ. ဒီးပှၤကညီအတၢ်စံၣ်စိၤတဲစိၤအဝဲန့ၣ် မ့ၢ်စ့ၢ်ကီး တၢ်တခါလၢအကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပကသ့ၣ်ညါက့ၤ ပပှၤကလုာ်အတၢ်အိၣ်မူတၢ်လဲၤခီဖျိလၢအပူၤကွံာ်သ့ၣ်တဖၣ်န့ၣ်လီၤ. ဒီးလၢခံကတၢၢ်န့ၣ် ယစံးဘျုးယမူယသကိး ယသရၣ်သမါ ယခိၣ်ယနၢ်ခဲလၢာ်ခဲဆ့လၢ ဟ့ၣ်လီၤတၢ်ဆၢကတီၢ်မ့ၢ်ဂ့ၤ, တဟ့ၣ်လီၤတၢ်ဆၢကတီၢ်မ့ၢ်ဂ့ၤ, လၢအကဒိကနၣ်ဝဲဒၣ် ယတၢ်တဲသ့ၣ်တဖၣ်အံၤဒီး တဒိကနၣ်ဝဲဒၣ် ယတၢ်တဲသ့ၣ်တဖၣ်န့ၣ် မ်တၢ်တံတၢ်တီအကစၢ် ကအံးလီၤကကွၢ်လီၤသုလၢ သုတၢ်အိၣ်မူအပူၤ တုၤလၢသုတၢ်လၢတၢ်ပှဲၤတစုန့ၣ်တက့ၢ်.